မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ လၢတၢ်အိၣ်ဆူၣ်အိၣ်ချ့ ဒီးတၢ်သူၣ်ဖှံသးညီ ဒီးတၢ်မၤန့ၢ်အီၣ်ကဲဒီးတၢ်အီၣ်ကုာ်အီပှဲၤန့ၣ် ဒီးတၢ်ဃူတၢ်ဖိးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ကီၢ်သူလ့ၤအထံဖိကီၢ်ဖိဒီးကမျၢၢ်, သုသူၣ်ဟးဂီၤသုသးဟးဂီၤဒံးဧါ, တဘၣ်သူၣ်ဟးဂီၤသးဟးဂီၤတဂ့ၤ. ပှၤသးပှၢ်တဲဝဲဒ်အံၤ, အီၣ်ညၣ်ကတီၤကွံ, အီၣ်ဒ့ၣ်ကတီၤလ့ တဲဝဲဒၣ်, တလိၣ်ဘၣ်. ထံဆဲးမဲာ်ယွၤက့ၤလီၤနၤတဂ့ၤ တဘၣ်သူၣ်ဟးဂီၤသးဟးဂီၤတဂ့ၤ. ကီၢ်သူလ့ၤအထံဖိကီၢ်ဖိဒီးကမျၢၢ် အိၣ်ဒံးတပူၤဒံး, လိၣ်လၢတၢ်စုကဝဲၤ, ဒီးလိၣ်လၢအချံအသၣ်လီၤ. ပှၤလၢအသးအိၣ်ဂဲၤဆၢထၢၣ်လၢကီၢ်သူလ့ၤအသုးမုၢ်သံၣ်ဘိန့ၣ် အိၣ်ဒံးတပူၤဒံး. အဝဲန့ၣ်လိၣ်လၢပကသ့ကတဲာ်ကတီၤက့ၤခီလီၤ. သူၣ်ဟးဂီၤသးဟးဂီၤတဂ့ၤ, ယဲဒ်ယသးတဟးဂီၤဘၣ်. ကီၢ်သူလ့ၤဒီးကီၢ်သူလ့ၤလီၤ. အဃိန့ၣ်ပှၤတနီၤန့ၣ် ဆိကမိၣ်လၢအသူၣ်ကဟးဂီၤအသးကဟးဂီၤ, ဘၣ်ဆၣ်နာ်က့န့ၣ် တဘၣ်သူၣ်ဟးဂီၤသးဟးဂီၤတဂ့ၤ. ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤအိၣ်ဒံးတပူၤဒံး. အဃိန့ၣ်လိၣ်လၢပကတီၤဂ့ၤသ့လီၤ. လိၣ်လၢပကတီၤဂ့ၤသ့, လိၣ်လၢပဟ့ၣ်ဂံၢ်ဘါသ့လီၤနီၤ. ဒီးတဂီၤဝဲအံၤန့ၣ်, ဒီးတနၤန့ၣ်ယဒိးန့ၢ်ဘၣ်ဝဲဒၣ်, ယဖးဘၣ်လံာ်တၢ်ကွဲးတဘ့ၣ်, ယဖးဘၣ်လံာ်တၢ်ကွဲးတဘ့ၣ် အဃိန့ၣ် ယအဲၣ်ဒိးဒုးသ့ၣ်ညါက့ၤ ကီၢ်သူလ့ၤအထံဖိကီၢ်ဖိဒီးကမျၢၢ်, တၢ်ကွဲးတခီန့ၣ်နီၤ ယကဖးပျးသု မ့ၢ်ဝံၤမးဒီး ယကရှင်းပြက့ၤသု KTLA ထးဆဲးမး ထးဆဲး ဒီးအပှၤတဖၣ် က့ၤမၤသကိးတၢ်ဒီး KNLA သုးက့လွံၢ် အတၢ်ပိာ်ထွဲအဝဲသ့ၣ်က့ၤမၤသကိးတၢ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးဆီတလဲက့ၤ ဖံဘၣ်ခိၣ်တၢ်ပနီၣ်အခါ အပှၤအိၣ်ဒၣ်ထဲဒၣ် 37 ဂၤလၢ်နီၤ 37 ဂၤလီၤန့ၣ် သုးသုးဖိ လၢအကျါတဂၤစံးဝဲဒၣ်န့ၣ်လီၤ. တၢ်ကစီၣ်အဂၤတဖၣ်စံးဘၣ် ပှၤ 400 400 ဃၣ်ဃၣ် အတမ့ၢ်ဘၣ်န့ၣ် အတမ့ၢ်ဘၣ်, နမ့ၢ်ကွၢ်လၢအစရီပူၤဒု မ့ၢ်ထဲဒၣ် အပှၤစံၣ်ဖျိးဒီးအပှၤသံဘၣ်ဒိဒီးအိၣ်ဘှံးန့ၣ် တအိၣ် 400 ဘၣ်န့ၣ်သ့ၣ်ညါဘၣ်ဒ်န့ၣ်လီၤ. တချုးလၢ အက့ၤဒံးဆူ KNLA အိၣ်ဒီး အိၣ်ဘၣ်အခါ ဃ့ထီၣ်တၢ်မၤစၢၤ လၢကီၢ်အမဲရကၤ KTLA လၢကီၢ်ချၢတဖၣ် မၤစၢၤအီၤစ့ယိၤ သၢကလီၢ်ဘၣ်န့ၣ် သ့ၣ်ညါဘၣ်န့ၣ်လီၤ. အဃိန့ၣ်မ့ၢ်ယဖးလဲၤဃီမ့ၢ်သုကရှဲ သုနၢ်ပၢၢ်ထံကရှဲပျးက့ၤသုနီၤ, ပကတဲလဲၣ်န့ၣ် ဒ်သိးဒီး သုဝဲသ့ၣ်က့ၤလီၤန့ၣ် တၢ်ကစီၣ်အဂၤဒီးပာ်ဖျါထီၣ်ဝဲအဂၤ 400, အ 400 ဘၣ်ဆၣ်သနာ်က့န့ၣ် သုဝဲသ့ၣ်န့ၣ်က့ၤလီၤဝဲဒၣ် 37 ဂၤ, 37 ဂၤန့ၣ်လီၤ. အဃိန့ၣ်မ့ၢ်ဘၣ်ကွၢ်လၢတၢ်ကစီၣ်ပာ်ဖျါန့ၣ်အဂၤ 400, ဒီး ပကတဲဒ်လဲၣ်န့ၣ် ဘၣ်ထွဲလၢစ့ခီန့ၣ်နီၤ, မ့မ့ၢ်လၢတၢ်အိၣ်ဖှိၣ် အတၢ်ဆၢတဲာ်တခီန့ၣ်နီၤ, ကဟ့ၣ်လီၤဝဲဒၣ်စ့ အကလီၢ် 300, အကလီၢ် 300, အကလီၢ် 300, ဘၣ်ဆၣ်နာ်က့န့ၣ် တမ့ၢ်ဟ့ၣ်လီၤဝဲထဲစ့ဘၣ်, စ့လဲလဲဘၣ်နီၤ, တမ့ၢ်ဟ့ၣ်လီၤဝဲထဲစ့ဘၣ်, ပှ့ၤန့ၢ်ဝဲဒၣ် uniform အစုံ 200, တမ့ၢ်လၢဟးအံၤစ့, ဟ့ၣ်လီၤဝဲဆူထံဆဲးမဲာ်ယွၤန့ၣ် အကလီၢ် 300 ဒီး ဟးအံၤစ့နီၤ, ကွၢ်လၢသုပှ့ၤ သုပှ့ၤသ့ တမ့ၢ်ဒ်န့ၣ်ဘၣ်, ဆှၢလီၤဝဲလၢ uniform အစုံ 200 အဃိန့ၣ်ဒုးသ့ၣ်ညါဝဲဂ့ၤ ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ဒ်န့ၣ်လီၤ. မ့မ့ၢ်လၢတၢ်အိၣ်ဖှိၣ်အတၢ်ဆၢတဲာ်တခီန့ၣ် ကဟ့ၣ်လီၤဝဲဒၣ်စ့ အကလီၢ် 300 ဘး လၢစ့ယိၤ, ဘၣ်ဆၣ်သနာ်က့န့ၣ် တမ့ၢ်ထဲ တမ့ၢ်စ့လဲလဲဘၣ်နီၤ, ဆှၢန့ၢ်ဝဲဒၣ် uniform အဖိအစိၤ 200 န့ၣ်လီၤ. ဒ်သိးဒီး ယတၢ်ဃုသ့ၣ်ညါအသိးန့ၣ် အဃိန့ၣ် ပကတဲဒ်လဲၣ်န့ၣ် ပမ့ၢ်ဘၣ်ကွၢ်လၢတၢ်ကွဲးခီန့ၣ် စ့အကလီၢ် 300 အကလီၢ် 300 လၢ သၢကလီၢ်န့ၣ်, ကလီၢ် 300 လၢသၢကလီၢ်န့ၣ် စ့အကလီၢ်သၢနံၣ် စ့အကလီၢ် သၢကလီၢ်, အဃိန့ၣ်ဒီး ပကတဲ စ့တမ့ၢ်ထဲစ့လဲလဲဘၣ်နီၤ, တဆှၢလီၤဝဲလၢစ့ဘၣ်, ဆှၢလီၤဝဲလၢ uniform အစိၤ 200, အဃိန့ၣ် အဝဲန့ၣ် တမ့ၢ်လၢဆၢကတီၢ်ခဲနံၣ်ဘၣ်, ပူၤကွံာ်ဝဲတဘျီလါလံနီၤ. အဃိန့ၣ်ဒီး ပကတဲလဲၣ်န့ၣ် ပဒုးသ့ၣ်ညါက့ၤ ဝဲဒၣ်ထံဖိကီၢ်ဖိဒီးကမျၢၢ်လီၤ. ဒီးတဘၣ်သူၣ်ဟးဂီၤသးဟးဂီၤတဂ့ၤ. ထံဆဲးမဲာ်ယွၤအသုးရ့ၣ်န့ၣ် ဟဲဖဲန့ၣ်ဒီးက့ၤဒၣ်ဖဲန့ၣ်လီၤ. အဃိန့ၣ် ပကဘၣ်သူၣ်ထီၣ်က့ၤဝဲဒၣ် ကီၢ်သူလ့ၤအသုးမုၢ်သံၣ်ဘိအသီလီၤ. အသီလီၤ. ဒ်သိးဟဲဖဲန့ၣ်ဒီးက့ၤတၢ်ဖဲန့ၣ်လီၤ. အခီၣ်ထံးခီဖျိန့ၣ် ထံဆဲးမဲာ်ယွၤန့ၣ်မ့ၢ်ဒၣ် သုးက့လွံၢ်အပှၤလီၤ. သုးက့လွံၢ်အသုးကျိၤလီၤ. သုးကျိၤန့ၣ်ဘၣ်တၢ်ကိးလၢထံဆဲးမဲာ်ယွၤအသုးကျိၤ, ဒီးလၢခံဒီးအဝဲသ့ၣ် ဘၣ်တၢ်ဆီတလဲ KTLA ဒီးဆီတလဲ KTLA ဒီးက့ၤကဒါကဒီးဆူဒၣ်သုးက့လွံၢ်လီၤ. အဃိန့ၣ်က့ၤဟဲဖဲန့ၣ်ဒီးက့ၤဖဲန့ၣ်လီၤ. ဘၣ်ဆၣ်န့ၣ်က့န့ၣ် လၢအပူၤကွံာ်န့ၣ် တဲသကိးဝဲဒၣ်ဒီးသုးခိၣ်တဂၤ ဒီးတဲပျးယၤတၢ်ကီတၢ်ခဲ, ဒီးတဲပျးယၤတၢ်ကီတၢ်ခဲဒီး ယတဲပျးအီၤမး, ဒီးယတဲန့ၣ်ယခဲန့ၣ် ယမၤကွၢ်ဃာ်အခိၣ်နူာ်, ယမၤကွၢ်ဃာ်အခိၣ်နူာ်ဒီး ယတဲန့ၣ် သုတူၢ်မံတန့ၢ်ဘၣ်ဒီး သုကနၣ်ဂၤမ့ၢ်တကြၢးန့ၣ် က့ၤဖီၣ်လီၤက့ၤသးစု, က့ၤမၤတံာ်မၤသကိးဒီးသုးက့လွံၢ်န့ၣ် တဲန့ၣ်, အဝဲတဲန့ၣ်ယၤ ပမ့ၢ်က့ၤမၤတံာ်မၤသကိးအီၤဒုန့ၣ် လီၤမဲာ်ဆှးလီၤ တဲဝဲဒၣ်. တုၤအခီၣ်ထံးခီၣ်ဘိန့ၣ် ပတူၢ်တန့ၢ်ဘၣ်, အဖီခိၣ်ဒီးပဟးတဝဲ, ဒီးပကဲထီၣ်လၢ KTLA, ပကဲထီၣ် KTLA ဝံၤလီၤခံဒီး ထံဖိကီၢ်ဖိလၢကမျၢၢ်ဆီၣ်ထွဲမၤစၢၤပှၤအဖီခိၣ်, နာ်အီၤနာ်အီပှၤဒီး ပကက့ၤကဒါကဒါဖဲဒၣ်အလီၢ်လီၢ်ဒုန့ၣ် ဘၣ်ကွၢ်ဆိကမိၣ်တဂၤတၢ်, ပတမၤဘၣ်တမၤဆိကမိၣ်ဘၣ်, ပတမၤလၢၤဘၣ် လ့ၤတက့ၢ်, ပကက့ၤကဒါက့ၤန့ၣ် လီၤမဲာ်ဆှး, လီၤမဲာ်ဆှးဖးဒိၣ်ညါ ပဟးဒီးဖဲန့ၣ်ဒီး ပကဲဒီးသုးက့လွံၢ်အသုးကျိၤ လၢခံကတၢၢ်ပဟးလၢ KTLA ဒီး ပကက့ၤနုာ်ကဒါကဒါဖဲဒၣ် သုးက့လွံၢ်န့ၣ် လီၤမဲာ်ဆှး, လီၤမဲာ်ဆှးအဖီခိၣ်, အဃိန့ၣ် နကဲယဆိကမိၣ်ဒုး တၢ်ကီတၢ်ခဲဒုးကဘၣ်အိၣ်မး လၢသုဝဲသ့ၣ်အဖီခိၣ်, အဃိန့ၣ် ပဘၣ်ဃုခိၣ်သ့ၣ်သ့ၣ်ညါက့ၤ တၢ်ကီတၢ်ခဲဝဲန့ၣ် အါန့ၢ်ကဲလၢ ပကတဲလၢ KTLA ဂၤ မ့တမ့ၢ်ဘၣ်ဃီဒီး အါန့ၢ်ကဲလၢဒၣ် KTLA အခိၣ်နၢ်ဂၤန့ၣ် ပဘၣ်ဃုခိၣ်သ့ၣ်သ့ၣ်ညါက့ၤတဲနီၤ, အဃိန့ၣ် ဘၣ်သူၣ်ဟးဂီၤသးဟးဂီၤတဂ့ၤ, ကီၢ်သူလ့ၤအထံဖိကီၢ်ဖိလၢကမျၢၢ်အိၣ်ဒံးတပူၤဒံးကီၢ်ချၢကီၢ်ပူၤနီၤ, လိၣ်လၢတၢ်စုကဝဲၤအိၣ်လီၤ. လိၣ်လၢတၢ်စုကဝဲၤအိၣ်လီၤ. တၢ်စုကဝဲၤဒီးအချံအသၣ်မ့ၢ်အိၣ်န့ၣ်ဘၣ်လီၤ. ပှၤအံၤဒီးဒုးဝဲဒၣ်သုးမီၤစိရိၤ စဲးကီၢ်စံၣ် ပုၢ်ပုၢ်လီၤ ခီဖျိတၢ်စုကဝဲၤတအိၣ်ဘၣ်ဖီခိၣ်, အဃိန့ၣ်ဒီး တဘၣ်သူၣ်ဟးဂီၤသးဟးဂီၤတဂ့ၤ. ယဲဒုးယသးတဟးဂီၤဘၣ်, ယသးတဟးဂီၤဘၣ်. ကီၢ်သူလ့ၤအထံဖိကီၢ်ဖိဒီးကမျၢၢ်တပူၤ လိၣ်လၢတၢ်စုကဝဲၤအိၣ်လီၤ. ပကသူၣ်တဂ့ၤကီၢ်သူလ့ၤဒီး ပကသူၣ်တဂ့ၤထံပကီၢ်ဒီး ပကဘၣ်သူၣ်တၢ်အသီခဲလၢာ်လီၤ. ပကဘၣ်သူၣ်တဂ့ၤတၢ်အသီခဲလၢာ်လီၤ. အဃိန့ၣ်မ့ၢ်တၢ်ဒုးသ့ၣ်ညါသုဒ်န့ၣ်လီၤနီၤ. ဘၣ်ထွဲလၢစ့အကလီၢ် သၢကလီၢ်, စ့သၢကလီၢ် အဃိန့ၣ်ဒီး တမ့ၢ်လၢ တၢ်ကဟ့ၣ်လီၤထဲဒၣ်စ့ဘၣ်, ဘၣ်တၢ်ပှ့ၤဒီးလၢ uniform အစိၤ 200 န့ၣ်လီၤ. မ့မ့ၢ်လၢပှၤအနီၣ်ဂံၢ်နီၣ်ဒွးဒီး ယတသ့ၣ်ညါထွဲဘၣ်. မ့မ့ၢ်လၢတၢ်ကစီၣ်အဃိန့ၣ် ပာ်ဖျါဝဲဒၣ်လၢဒၣ် ပှၤ 400 ဒီးတုၤလၢနသံ နဆူၣ် နမ့ၢ်လၢ တၢ်ခိးခွဲးဒံး ဒုန့ၣ် အမံၤအသးမံၤတထၢဒီးတစရီပူၤဘၣ်ဒုန့ၣ် ကဘၣ်ပာ်ထွဲလီၤမး, နကဲလၢအသံရၢဒုဒီး ပနီၣ်န့ၢ်ဝံၤဒီးအမံၤအသးပာ်လၢကီးဘၣ်လဲၣ်, ယဆိကမိၣ်ပှၤအဂၤ 300 န့ၣ်ခီဒီး ပှၤအဂၤ 400 န့ၣ်ခီဒီး ကအိၣ်လၢစရီပူၤလၢကတၢၢ်, သ့ၣ်ညါဘၣ်ဝဲန့ၣ်ခီဒုန့ၣ် တမံၤကတမံၤဝဲဃီဒီး ပကလဲၤကဒါဒီးဆူညါအသီတခါနီၤ, ဘၣ်ထွဲလၢစ့တခါန့ၣ် ယရှင်းပြလီၤသုဝံၤလံ, စ့သၢကလီၢ်ဝဲန့ၣ် တမ့ၢ်ထဲဒၣ် ဆှၢလီၤဝဲထဲဒၣ်စ့ဘၣ်, တဆှၢဝဲစ့ဘၣ်, ဆှၢလီၤဝဲလၢ uniform အစိၤ 200 န့ၣ်လီၤ. ဒီးပကလဲၤကဒါဒီးဆူညါအသီတခါကဒီး, အသီတခါန့ၣ် သုးက့လွံၢ်အထံဖိကီၢ်ဖိလၢကမျၢၢ် ကအုကစွါထီၣ်လၢရၤဘါအပူၤလံ. ကအုကစွါဒ်လဲၣ်, ခီဖျိလၢ gate အါ ပမ့ၢ်ဘၣ်ကွၢ်န့ၣ် ကးထီၣ်ဖဲဒၣ်သန့ချၢထူလၢာ်န့ၣ် တုၤဒီးလၢဒၣ်အမျးန့ၣ်နီၤ, တုၤလၢကီၢ်ရ့ၣ်န့ၣ် gate ဖဲဒၣ်ကၠီၣ်မံသွ့အကျဲဝဲန့ၣ် အိၣ်ဝဲတဖျၢၣ် gate, အိၣ်စ့ၢ်ကီးဒီးသဝီအ gate စ့ၢ်ကီးလီၤ. သဝီအတၢ်ဘံၣ်တၢ်ဘၢအ gate အဃိန့ၣ် မ်ပထြူးဒီးအိၣ်ဒၣ်အ gate လီၤ, ထူလၢာ်အိၣ်ဒၣ်အ gate လီၤ, သန့ချၢအိၣ်ဒၣ်အ gate လီၤ. အဃိန့ၣ် ထံဖိကီၢ်ဖိလၢကမျၢၢ် လၢတၢ်ဃုကျိၣ်ဃုစ့အဖီခိၣ်န့ၣ် ကအုကစွါဖးဒိၣ်ညါနီၤ. ပကတဲဒ်လဲၣ်န့ၣ် လဲၤ gate တတီၤဒီးဘၣ်ဟ့ၣ်စ့, လဲၤ gate တတီၤဒီးဘၣ်ဟ့ၣ်စ့လီၤ. ဒီးပမ့ၢ်ဘၣ်ကွၢ်စးလၢပီချိခံဒီးတုၤဒီးလၢဒၣ် ဝ့ၢ်တဝဲၢ်အကျဲခိၣ်ထီၣ်တုၤလၢကၠီၣ်မဲဒီးတီတီလိၤဒီး gate ဖဲန့ၣ်အိၣ်ဒံးတဘျုးတီၤဒံး အိၣ်လၢယဲၢ် gate ဃု gate ယါ, ဒီးမ့ၢ်ဘၣ်ကွၢ်စးဒီးဖဲဒၣ် ကမိၢ်သွ့ မ် ဒီးတုၤဒီးလၢထံထၣ်န့ၣ် ဖဲန့ၣ် gate အိၣ်ဒံးတဘျုးတီၤဒံး, gate အါမး. အဃိန့ၣ် ထံဖိကီၢ်ဖိဒီးကမျၢၢ် ကအုကစွါ ဝဲဒၣ်လၢဒၣ် gate အါတလၢဒီးဘၣ်ဟ့ၣ်တၢ်အါတလၢနီၤ. အဃိန့ၣ် နကမၤန့ၢ်ဘၣ်စ့တကလးန့ၣ် နကဘၣ်ဟ့ၣ်သုနအီၣ်ဘၣ်က့ၤဒၣ်ထဲဒၣ် ယဲၢ်ပီၢ်လီၤ တဲဝဲဒၣ်, ဘၣ်ဟ့ၣ် gate အါတလၢ. အဃိန့ၣ် ဝံသးစူၤ သုးက့လွံၢ် သုကမၤစှၤလီၤသု gate, သုကမၤစှၤလီၤသုတြဲၤ, မ့မ့ၢ်တၢ်ခိတၢ်သွဲအ gate န့ၣ် ကဘၣ်အိၣ်ဒၣ်ထဲဒၣ် တတီၤလီၤ. နကဟးဒီးဆူကီၢ်ချၢလီၤ gate ဝဲန့ၣ်, gate လၢ ဘၣ်တၢ်ထုးအီၤတၢ်ခိတၢ်သွဲလၢကဟးလၢကီၢ်ချၢဒီး ဟးဒီးလၢကီၢ်ကၠီၣ်တဲာ်ပူၤဧါ, ဟးဒီးလၢကီၢ်ပယီၤပူၤန့ၣ် ကဘၣ်မ့ၢ်ဒၣ်ထဲန့ၣ်လီၤ. မ့မ့ၢ်လၢတၢ်ဘံၣ်တၢ်ဘၢအ gate န့ၣ် တဘၣ်ထွဲဒၣ်တၢ်ဒီးတၢ်ခိတၢ်သွဲအ gate ဘၣ်. တၢ်ဘံၣ်တၢ်ဘၢအ gate ဒီးတၢ်ဘံၣ်တၢ်ဘၢအ gate လီၤ. တၢ်ခိတၢ်သွဲအ gate ဒီးတၢ်ခိတၢ်သွဲအ gate လီၤ. အဃိန့ၣ် ထံဖိကီၢ်ဖိဒီးကမျၢၢ်ကအုကစွါ ဝဲဒၣ်လၢဘၣ်ဟ့ၣ်ဝဲဒၣ်တၢ်ခိတၢ်သွဲအါ အဝဲနံၣ်ထီၣ်ဝဲဒီး ကဘၣ်ဟ့ၣ်ကဒါတၢ်ခိတၢ်သွဲဒီး သဲးခိအဃိခိဧါ, ပတဲလၢသဲးသးခိဧါ, သဲးသးဒီးထၢလၢအ့ကးတကးဒံးဘၣ်ဒီး ထၢပျဲယၤ ဝဲဒၣ်လၢအချုးဒံး, တဖျၢၣ်တဘၣ်ဟး နဘၣ်ဟ့ၣ်ပျၢ်ဒီးပှၤကညီအခိဒံး တဂၤန့ၣ် 20 ဒံး, အဝဲန့ၣ် KNU အတၢ်ထၢဝဲဒၣ်, ဒီးတနံၣ်န့ၣ် နထၢဝဲဒၣ်ပှံၤဘျီလၢန့ၣ် ကအိၣ်လၢအဘျီလၢအဆံ တၢ်ခိတၢ်သွဲန့ၣ် ပသ့ၣ်ညါထဲတနံၣ်တဘျီလီၤ. ဖဲပထၢတၢ်ခိတၢ်သွဲတနံၣ်တဘျီန့ၣ် ကဘၣ်အိၣ်ဒီးဖၠးပဲဒံး, ကဘၣ်အိၣ်ဒီးဖၠးပဲဒံး. အခဲကနံၣ်အံၤ နနၢၤဒီးထၢ ယနၢၤဒီးထၢ ခိၣ်နၢ်ဟဲတဂၤထၢတဂၤ, ခိၣ်နၢ်ဟဲတဂၤထၢတဂၤအဃိန့ၣ် ထံဖိကီၢ်ဖိဒီးကမျၢၢ်ကအုကစွါဝဲဒၣ်လၢဒၣ် တၢ်ခိတၢ်သွဲ အါတလၢနီၤ, ဘၣ်ဟ့ၣ်တၢ်အါတလၢ ထဲ gate န့ၣ် နကနၣ်ဂၤကိးဂၤ gate 20 ဘျဲၣ်ဘျဲၣ် 30 ညါ, ထဲဒၣ်သုးက့လွံၢ်အဟီၣ်ကဝီၤန့ၣ်နီၤ, တၢ်လၢ gate န့ၣ် ပသ့ၣ်ညါလၢတၢ်ခိတၢ်သွဲအ gate လၢတၢ်ဖိတၢ်လံၤမ့ၢ်ဂ့ၤ, နီၢ်ပကတဲယဲလဲၣ်န့ၣ် သ့ၣ်ဖိဝၣ်ဖိတၢ်လၢအဟးထီၣ်ဆူကီၢ်ချၢလီၤ. ဒီးကီၢ်ကၠီၣ်တဲာ်မ့ၢ်ဂ့ၤ ကၠီလီၤဆူဝ့ၢ်ဒဝဲၢ်မ့ၢ်ဂ့ၤ ကၠီလီၤဆူဝ့ၢ်တကူၣ်မ့ၢ်ဂ့ၤ, ဟးလၢ တၢ်အချၢလီၤဒီး အဝဲန့ၣ်မ့ၢ်ဝဲဒၣ်တၢ်ခိတၢ်သွဲအ gate, ကဘၣ်အိၣ်သ့ဒၣ်ထဲဒၣ် တတီၤဒီးတခါလီၤနီၤ. အခဲနံၣ်အ gate န့ၣ် အါတလၢ ဒီးတၢ်ခိတၢ်သွဲ ခီန့ၣ်ကမျၢၢ်ဘၣ်ဟ့ၣ်အါတလၢ အဃိန့ၣ်သုကမၤစှၤလီၤသု gate, စးထီၣ်ဝဲဝ့ၢ်တၢ်အံၤဒီးတုၤလၢထံထၣ်န့ၣ် gate န့ၣ်အိၣ်ပှံၤတီၤလၢန့ၣ်, အိၣ်တဘျုးတီၤညါနီၤ, အိၣ်တုၤလၢလွံၢ်တီၤယဲၢ်တီၤဃုတီၤညါ လဲၤတတီၤဒီးကမျၢၢ်ဘၣ်ဟ့ၣ်စ့တတီၤ, လဲၤတတီၤဒီးကမျၢၢ်ဘၣ်ဟ့ၣ်စ့တတီၤ, လဲၤတတီၤဒီးကမျၢၢ်ဘၣ်ဟ့ၣ်စ့တတီၤလီၤ. လၢထံအီၤအိၣ်ဒံးလီၤ, လၢခိအီၤအိၣ်ဒံးလီၤ. ထဲခိတကးန့ၣ်အိၣ်ပၠးတထံၣ်ဒံး, အဃိန့ၣ် လၢကၠီမံသွ့အကျဲအိၣ်ပၠးလၢသဝီဘံၣ်ဘၢအကဲကရၢဒံး, အဝဲန့ၣ်ကထၢတၢ်ခိတၢ်သွဲကလီၤ. မီပထြုၣ်ကဲယၤ, ထူလၢၢ်ကဲယၤ, သန့ချၢၣ်ကဲယၤ, ကထီနံၤကဲယၤ, အဃိန့ၣ် ကဲအိၣ်တဘျုးတီၤညါ ကၠီမံသွ့အကျဲန့ၣ်မး စးဒီးဖဲဒၣ် သန့ချၢၣ်ထူလၢၢ်ဒီးတုၤလၢထံထၣ်န့ၣ်, အဃိန့ၣ် ဝံသးစူၤ သုကမၤစှၤ သုကဲ သုတြဲၤ အဃိန့ၣ်မ့ၢ်ယတၢ်ဒုးသ့ၣ်ညါသုလီၤ. ဒီး ယအဲၣ်ဒိးဒုးသ့ၣ်ညါထံဖိကီၢ်ဖိ, ကီၢ်သူလ့ၤထံဖိကီၢ်ဖိဒီးကမျၢၢ်, တဘၣ်သူၣ်ဟးဂီၤသးဟးဂီၤလၢဒၣ် ထံဆဲးမဲာ်ယွၤက့ၤမၤတံၤမၤသကိးကဒါဒီး သုးက့လွံၢ်န့ၣ် ဘၣ်သူၣ်ဟးဂီၤသးဟးဂီၤန့ၣ် ကီၢ်သူလ့ၤထံဖိကီၢ်ဖိဒီးကမျၢၢ်အိၣ်ဒံးဒီဒူၣ်ဒံး လၢကဆီၣ်ထွဲမၤစၢၤဝဲ ပကတဲကီၢ်သူလ့ၤအသုးမုၢ်ဒိၣ်န့ၣ်, လိၣ်လၢတၢ်စုကဝဲၤ, လိၣ်လၢအတၢ်ချံတၢ်သၣ်ဒီး လိၣ်လၢဒၣ် ပကတီၢ်သ့လီၤနီၤ. ပကတီၢ်အမံသ့န့ၣ် သုးမုၢ်သံၣ်ဘိ နမၤမးတလၢာ်ဘၣ်. ပှၤသးလီက့ၤပှၤထံပှၤကီၢ်, ပသ့ၣ်ညါလၢဒၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်အသုးမုၢ်သံၣ်ဘိန့ၣ် သးလီက့ၤဝဲအထံအကီၢ်, သးလီက့ၤအတၢ်သဘျ့, သးလီက့ၤအတၢ်ခွဲးတၢ်ယာ်, သးလီလၢကဂဲၤဆၢထၢၣ်ဒီးဝဲလၢအခီၣ်လီၤ. အဃိန့ၣ်ဘၣ်သူၣ်ဟးဂီၤသးဟးဂီၤတဂ့ၤ. တၢ်လၢပကဘၣ်ဆီၣ်ထွဲဒီးကဘၣ်ဆီၣ်ထွဲလီၤ, တၢ်လၢပကဘၣ်ဟ့ၣ်ဒီးပကဘၣ်ဟ့ၣ်လီၤ. အဃိန့ၣ် လိၣ်လၢပကတီၢ်သ့လီၤနီၤ, အီၣ်ညၣ်ကတီၢ်ကွံ, အီၣ်တ့ၢ်ကတီၢ်လ့လီၤ. သုကတီၢ်မံသ့န့ၣ် သုးမုၢ်သံၣ်ဘိန့ၣ် ပမၤမးတလၢာ်ဘၣ်. ယအဲၣ်ဒိးဒုးသ့ၣ်ညါသုဒ်န့ၣ်လီၤ. နီၢ်တဂီၤညါအံၤန့ၣ် ဘၣ်ထွဲလၢဒၣ် လံာ်တဘ့ၣ်လၢဘၣ်တၢ်ကွဲးဒၣ်သးန့ၣ်, သုကဖးဘၣ်လီၤ. ယကွၢ်ပှၤဖးဘၣ် ပှၤထံၣ် ပှၤ comment လၢတပူၤညါနီၤ လၢလံာ်တဘ့ၣ်ဒီးဖီခိၣ်န့ၣ်, ဘၣ်ဆၣ်ယတတဲဖျါတၢ်မံၤဘၣ်. အဃိန့ၣ်လံာ်တဘ့ၣ်တၢ်ကွဲးဒၣ်သးန့ၣ်, ဘၣ်ထွဲလၢထံဆဲးမဲာ်ယွၤတကပၤန့ၣ်, ဘၣ်တၢ်ဟ့ၣ်အီၤစ့သၢကလီၢ်, ဘၣ်ဆၣ်စ့သၢကလီၢ်န့ၣ် တမ့ၢ်လၢဟ့ၣ်လီၤဝဲလၢစ့ဘၣ်, ဟ့ၣ်လီၤလၢ uniform အစိၤ 200 န့ၣ်လီၤ. ကဲတၢ်ဘျုးဒိၣ်မးလီၤ. လၢခံကတၢၢ် ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံကတၢၢ်နီၤ.